ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးသီတဘျီ, တနံၤညါအံၤလၢလါအ့ဖြ့ၣ် 8 သီ 2022 န့ၣ်လီၤ. ဒ်အညီနုၢ်အသိး ဒီပုၢ်ဝဲၢ် ပဟဲ update လိာ်ကဒီးသးတၢ်ကစီၣ်ဘၣ်ဃးဒီး Russia Ukraine န့ၣ်လီၤ. တၢ်ကစီၣ်လၢယမ့ၢ်တဲန့ၣ် အါတက့ၢ်ယတဲဆိဝဲဒၣ် Russia Ukraine အတၢ်ဂ့ၢ်ပိာ်ထွဲ တၢ်ဒုးတၢ်ယၤ တၢ်သဘံၣ်သဘုၣ်လၢပသ့ၣ်ညါဝဲဒၣ်မုၢ်မဆါတနံၤညါအံၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးနီၤ ပှၤလၢအိၣ်ခိးကွၢ်ဝဲဒၣ်တၢ်ကစီၣ်ဘၣ်ဃး Russia Ukraine န့ၣ် ဟဲဝဲနုာ်လီၤနီၤ. ယတၢ်ကစီၣ်န့ၣ် ယတဲတၢ်န့ၣ် အဝဲအဆၢကတီၢ်တမၣ်ဘၣ်နီၤ ဒီပုၢ်ဝဲၢ်, တဘျီဘျီန့ၣ် အဝဲနုာ်လီၤနီၤကး တဘျီဘျီနုာ်လီၤဆိတလၢတၢ် ပတၢ်ချုးတၢ်ဒးဖီခိၣ်မ့ၢ်နီၤ. တၢ်ကစီၣ်အ link လၢယကွၢ်ဝဲဒၣ်တနံၤညါအံၤန့ၣ် ဒ်အညီနုၢ်အသိးနီၤ မ့မ့ၢ်လၢယ YouTube အတၢ်ဂီၤမူအဖီလာ် ခဲက့ၤတဘဲးန့ၣ် ယက share ဝဲဒၣ်အ link လၢတၢ်ဖီလာ် ဒ်အညီနုၢ်အသိး description ဖဲန့ၣ် သုလဲၤကွၢ်ကွံာ်အီၤသ့န့ၣ်လီၤ. မ့မ့ၢ်လၢ Facebook page အတၢ်ဂီၤမူဒီး share ဝဲဒၣ်အ link တအိၣ်ဝဲဒၣ်ဖဲန့ၣ်ဘၣ်နီၤ. အဃိသတးန့ၣ် ပကလဲၤဝဲဒၣ်ဆူတၢ်ကစီၣ်န့ၣ်လီၤ. ဒီပုၢ်ဝဲၢ်ဟဲဝဲနုာ်လီၤနီၤ. ယသ့ၣ်ညါလၢဒီပုၢ်ဝဲၢ်တနီၤနီၤဒီး ကအိၣ်ခိးကနၣ်ဝဲဒၣ် Russia တၢ်ကစီၣ်အိၣ်တနီၤ, Russia တၢ်ကစီၣ်မ့ၢ်ဝံၤန့ၣ် ကဟဲဒီးလၢတဲမိ မ့ၢ်ဝံၤန့ၣ် ကဟဲဒီးတၢ်ကစီၣ်လၢအဂၤတခါလၢပကြၢးသ့ၣ်ညါအိၣ်ဝဲဒၣ်စ့ၢ်ကီး. တဟါညါယကတီၤဃာ်ဝဲဒၣ်တၢ်ဂ့ၢ်သၢခါလၢယကတဲအီၤ ဖဲန့ၣ် share န့ၢ်သုတၢ်ဂီၤမူတစဲးဖိ တနံၤညါအံၤန့ၣ် sorry, တနံၤညါအံၤန့ၣ် EU နီၤ, ဘၣ်ဃးလၢ EU ပတဲဝဲဒၣ် EU မ့ၢ်ဘၣ် UN န့ၣ်, တနံၤညါအံၤန့ၣ် UN ယဲယမ့ၢ်တဲဒၣ်ပှၤကညီတဲဒၣ် ယတဲဒၣ်ယီၢ်တံၢ်ယီၢ်တီၢ်ယီၢ်တပှၢ်တၢၢ်လီၤနီၤ, နာ်က့ဒီး ဝံသးစူၤလီၤတဘျီတခီၣ် ပတဲဒၣ်ယီၢ်အိၣ်က့ၤ တနံၤညါအံၤန့ၣ် UN န့ၣ် အတၢ်အိၣ်ဖှိၣ်န့ၣ် နီၤဟးထီၣ်ဝဲဒၣ် Russia အ member လံနီၤ. ပသ့ၣ်ညါလီၤနီၤ UN န့ၣ် အအိၣ်ဝဲဒၣ်ဒီးကီၢ်တဘ့ၣ်တဘ့ၣ်အခၢၣ်စး, ဒ်န့ၣ်အသိးပၣ်ဃုာ်စ့ၢ်ကီးဒီး Russia ဒီးတနံၤညါအံၤန့ၣ် လၢတၢ်အိၣ်ဖှိၣ်ပူၤန့ၣ် အဝဲသ့ၣ် vote ဝဲဒၣ်မ့ၢ်နီၤ, ခီပညီဟံးဝဲဒၣ်မးလၢမတၤတဂၤအၢၣ်လီၤဝဲဒၣ်လၢ ထံကီၢ်ပှဲၤဘ့ၣ်ပှဲၤဘ့ၣ်ပှဲၤဘ့ၣ်လၢကနီၤဟးထီၣ်ဝဲဒၣ်ဘၣ်သူၣ်ဘၣ်သးလၢ အဝဲ Russia န့ၣ် ကဘၣ်ဟးထီၣ်ဝဲဒၣ်လၢ UN member အကျါလဲၣ်န့ၣ်လီၤ. ဒီးဖဲန့ၣ်နီၤ တနံၤအံၤတၢ်ကစီၣ်ပာ်ဖျါဝဲဒၣ်လၢ ကီၢ် 93 ဘ့ၣ်န့ၣ် ဘၣ်သးဝဲဒၣ်လၢ တၢ်ကဘၣ်နီၤဟးထီၣ်ဝဲဒၣ် Russia လၢ Russia member လၢ UN အကျါန့ၣ်လီၤ. ဒီးဖဲန့ၣ်ကီၢ် 93 ဘ့ၣ်, ဒီးကီၢ် 24 ဘ့ၣ်န့ၣ် တဘၣ်သးဘၣ်နီၤ. မ့မ့ၢ်တဲန့ၣ် ကီၢ်လၢအတဘၣ်သးဘၣ်န့ၣ် အိၣ်ဝဲဒၣ် 24 ဘ့ၣ်န့ၣ်လီၤ. ကီၢ်ဒီးအမံၤအိၣ်ဒီဒူၣ်ပတကိးလၢၤဘၣ်နီၤ. ဒီးဖဲန့ၣ် ကီၢ်လၢအတတဲဒၣ်နီတမံၤဘၣ်, ဘၣ်သးတတဲ တဘၣ်သးတတဲန့ၣ် အိၣ်ဝဲဒၣ် 58 ဘ့ၣ်န့ၣ်လီၤ. ဒီးလၢအဝဲဒၣ် မ့မ့ၢ်ကီၢ်အိၣ်ဝဲဒၣ် 18 ဘ့ၣ်နီၤ, ကီၢ် 18 ဘ့ၣ်န့ၣ် တဲဝဲဒၣ်လၢ အဝဲဒၣ်အတတဲနီတမံၤဘၣ် ဖဲလၢပှၤ vote တၢ်ခီပညီ ပှၤဃုထၢထီၣ်ဝဲဒၣ်တၢ်မၤဆၢကတီၢ်န့ၣ် အဝဲသ့ၣ်ကၢထီၣ်အခံဒီးဟးထီၣ်ဝံၤလၢတၢ်ချၢဃံ, မ့ၢ်အလဲၤအီၣ်မီၤထူဧါ မ့ၢ်အလဲၤအီၣ် coffee ဧါ မနုၤအမတၤနီၤ, လဲၤ take break ဧါ လၢတၢ်ချၢဃံန့ၣ် ပှၤသ့ၣ်တဖၣ်န့ၣ် ခီပညီ တအဲၣ်ဒိးပာ်ဖျါထီၣ်တၢ်ထံၣ်နီတမံၤဘၣ်မ့ၢ်နီၤ, အဝဲသ့ၣ်တၢ်ခွဲးတၢ်ယာ်အိၣ်စ့ၢ်ကီး. အဃိန့ၣ်န့ၣ်နီၤ မၤလဲၤမၤက့ၤဒီး ဖဲဖဲန့ၣ် ပှၤဒွးဝဲဒၣ်ထဲလီၤလၢ ကီၢ်လၢအဝဲဒၣ်ပှၤတဘၣ်သးဒီး ပှၤဘၣ်သးန့ၣ်လီၤ. အဃိန့ၣ်န့ၣ် ကီၢ်လၢအဘၣ်သးဝဲဒၣ်လၢပှၤကထုးထီၣ်ဝဲဒၣ် Russia လၢအ member လၢ UN ကျါန့ၣ် ဘၣ်သးန့ၣ် အါကတၢၢ်အဃိသတးန့ၣ်ဒီး အမဲာ်နၢၤဝဲဒၣ်ဒီးဖဲန့ၣ်ဒီး ဘၣ်တၢ်ထုးထီၣ်ကွံာ်ဝဲဒၣ် Russia လၢ UN အကျါန့ၣ်လီၤ. တကတီၢ်ဃီဖဲဖဲန့ၣ် အနီၢ်ကီၢ်န့ၣ် တဲဝဲဒၣ် တၢ်ကစီၣ်ဟူထီၣ်လၢမဟါလံၤလံၤလၢ Russia န့ၣ် ကနၢ်ဟူဝဲဒၣ်လၢပှၤကထုးထီၣ်အီၤလၢ UN member အကျါန့ၣ်နီၤ လၢမဟါတဘျုးသီလံနီၤ ဖဲဖဲန့ၣ် အဝဲတချုးလၢပှၤကဟီဟးထီၣ်အီၤဒံးဘၣ်န့ၣ်နီၤ အနီၢ်ကစၢ်ဒၣ်ဝဲနီၤ ပှၤလၢအကဲဝဲဒၣ် member လၢ UN အကျါန့ၣ် အနီၢ်ကစၢ်ဒၣ်ဝဲန့ၣ် ကွဲးထီၣ်ဝဲဒၣ်လံာ်လၢဃ့ဟးထီၣ်အသးမ့ၢ်နီၤ က့ၤဃ့ဟးထီၣ်အသးန့ၣ် တီၣ်ထီၣ်ဝဲဒၣ်လံာ်ဝံၤလံနီၤ ခီပညီ တလိၣ်လၢသုဘၣ်နီၤဟးထီၣ်ယၤဘၣ်မ့ၢ်နီၤ ခီပညီ ယကစၢ်ဟးထီၣ်သ့လီၤ. အဝဲဖဲန့ၣ် တကတီၢ်ဃီဖဲန့ၣ် Russia န့ၣ် အဝဲ Russia လၢအကဲဝဲဒၣ်လၢအိၣ်ဝဲဒၣ်လၢ UN member အကျါန့ၣ် တီၣ်ထီၣ်ဝဲဒၣ်လံာ်ဒီး ဃ့ဟးထီၣ်ဝဲဒၣ်အသးဖဲန့ၣ်လီၤ. ဘၣ်ဆၣ်ဘၣ်တီၤညီနီၤ အဝဲဒၣ်နၢ်ဟူလၢပှၤကဟီဟးထီၣ်ဒီးတီၣ်ထီၣ်လံာ်ဒီး ပှၤဟီဟးထီၣ်ညီသပှၢ်တၢၢ်နီၤ ပှၤဘၣ်သးလၢပှၤဟီဟးထီၣ်န့ၣ် အါကတၢၢ်အဃိဒီး မဲာ်နၢၤဒီးပှၤဘၣ်ဟီဟးထီၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒီး မ့ၢ်ဆိကမိၣ်ဒီးလီၤသးကညီၤက့နီၤ မၤတဘၣ်အံၤဘၣ် တၢ်ခါနီၤ မၤစၢၤလိာ်သးသ့ဘၣ်နီၤ. အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ. ဒ်န့ၣ်အသိးဒီးတနံၤညါအံၤစ့ၢ်ကီးလၢ မ့မ့ၢ်လၢဖုၣ်ခီၣ်နီၤ Japan နီၤ ဖုၣ်ခီၣ်န့ၣ် တဲဝဲဒၣ်တနံၤညါအံၤန့ၣ် အဟီဟးထီၣ်ဝဲဒၣ် Russia အမီၢ်သီမီၢ်လါလၢအအိၣ်ဝဲဒၣ်လၢဖုၣ်ခီၣ်ကီၢ်ပူၤန့ၣ် ပှၤမၤတၢ်ဖိနီၤ မီၢ်သီပှၤမၤတၢ်ဖိလၢဖုၣ်ခီၣ်အပူၤန့ၣ် ဃိးဂၤန့ၣ်လီၤ. ခီပညီဒီးအဂၤတထံၣ်လၢ တနံၤညါအံၤ ဖုၣ်ခီၣ်တၢ်ပာ်ဖျါန့ၣ် ဟီဟးထီၣ်ဝဲဒၣ် Russia အမီၢ်သီမီၢ်လါအိၣ်လၢကီၢ်ပူၤလၢအမ့ၢ်ဒၣ် ပှၤမၤတၢ်ဖိဖဲန့ၣ်ဃိးဂၤ ဒီးတကတီၢ်ဃီ တဲလီၤစ့ၢ်ကီးဝဲဒၣ်လၢတပှ့ၤစၢၤလၢၤဝဲဒၣ် Russia အလၢၢ်မ့ၢ်ဂ့ၤ အထးမ့ၢ်ဂ့ၤ တၢ်လၢအပှ့ၤစၢၤဝဲဒၣ်သ့ၣ်တဖၣ်န့ၣ်လၢအပူၤကွံာ်န့ၣ် တပှ့ၤလၢၤဘၣ် ဒီးကစးထီၣ်ဃုဝဲဒၣ်ကီၢ်လၢအဂၤလၢ ကဘၣ်စးထီၣ်ပှ့ၤဝဲဒၣ်တၢ်လၢအသီအသီန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဘၣ်စးထီၣ်လၢအခီၣ်ထံးဒုး အဝဲနးတစဲးဖိနီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီး ပကလဲၤလၢအဂၤတထံၣ်နီၤ, ကတချုးလၢယကလဲၤတဲဆူတၢ်ဒုးတ တၢ်ဒုးတၢ်ဂ့ၢ်တၢ်ပိာ်ထွဲဘၣ်န့ၣ် ယကတဲဆိလၢတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤတစဲးဖိနီၤ. တနံၤညါအံၤဒီးလၢ EU နီၤ, EU ကီၢ်ခိၣ်ကီၢ်နၢ်သ့ၣ်တဖၣ်နာ်က့န့ၣ် တနံၤညါအံၤန့ၣ် ဒိးထီၣ်ဝဲဒၣ် limit အိၣ်ဒီးလဲၤလီၤဆူဝဲဒၣ် Ukraine အဝ့ၢ်ခိၣ် Kyiv လဲၤခီဖျိဝဲဒၣ် Poland နီၤ, လဲၤဒိးဝဲဒၣ်လၢကဘီယူၤ, sorry, လဲၤဒိးဝဲဒၣ်လၢ limit အူနီၤ, တမ့ၢ်ကဘီယူၤဘၣ်, လဲၤလၢကဘီယူၤတဘၣ်, လဲၤကဘီယူၤဘီယူၤလီၤတဲာ်နီၤ, လဲၤလၢ limit အူဘျီဒ်န့ၣ် လဲၤအိၣ်သကိးဝဲဒၣ် Zelensky လၢ Kyiv နီၤ, လဲၤတဲသကိးဟ့ၣ်ဂံၢ်ဟ့ၣ်ဘါဝဲဒၣ်ဘၣ်ဃးလၢ တၢ်ဘၣ်ကွၢ်ဆၢၣ်မဲာ်တဘျီညါအံၤ လၢဒိၣ်ခါသဲးမ့ၢ်ဂ့ၤ လၢမနုၤမတၤတၢ်ဂ့ၢ်ကပၤကပၤန့ၣ်နီၤ, အဝဲသ့ၣ်လဲၤပာ်ဖျါဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါနီၤ, ဒ်သိးလၢ ကမၤစၢၤဝဲဒၣ်လၢတၢ်ဂ့ၢ်ကပၤကပၤလၢခါဆူမဲာ်ညါမ့ၢ်ဂ့ၤဒီး တကတီၢ်ဃီခဲကဲန့ၣ်လီၤ. အဃိန့ၣ် အဝဲ Ukraine န့ၣ်ဒုး တၢ်ကဘၣ်မၤစၢၤအီၤဒုး တဘျုးသီဒံးဆိကမိၣ်နီၤ, အဃိန့ၣ် အဝဲသ့ၣ်လဲၤပာ်ဖျါထီၣ်သးဒီးဟ့ၣ်ဂံၢ်ဘါဝဲန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်, ဒီးခဲခဲအံၤ တၢ်ကစီၣ်အဂၤတမံၤဘၣ်ဃးဝဲဒၣ်လၢ French နီၤ, French န့ၣ် တလါညါအံၤအသီ 10 နီၤ, တအါသီလၢၤဘၣ် ခဲမုၢ်ဆ့ၣ်ခဲတဆ့ၣ်န့ၣ် အဝဲဒၣ် France န့ၣ် အဝဲသ့ၣ်ကအိၣ်ဒီးတၢ်ဒုးဃုထၢဝဲဒၣ်ကီၢ်ခိၣ်လၢအသီ, ဒီးတကတီၢ်ဃီအဝဲ Macron လၢအမ့ၢ်ဝဲဒၣ် France အကီၢ်ခိၣ်ခဲခဲအံၤတဂၤန့ၣ်နီၤ, အဝဲဒိးလီၤဃုထၢကဒီးအသးခံဝီတဝီလၢ အဝဲဒၣ် တၢ်ဃုထၢအသီတဝီအံၤန့ၣ်လီၤ. မ့ၢ်အကနၢၤတနၢၤသ့ၣ်ညါဘၣ်, ဘၣ်ဆၣ်သနာ်က့ ဒ်သိးလၢတၢ်ခးမါပိၢ်စၢ်န့ၣ် ခဲခဲန့ၣ် မၤသးပှၤဘၣ်သူၣ်ဘၣ်သးအါစ့ၢ်ကီးဒိၣ်မးနီၤ, မၤသးအဝဲအမျးကယၤန့ၣ် အါဒိၣ်မးအမးန့ၣ်နီၤ, နာ်က့ဒီးမ့ၢ်ဝံၤမးဒီး ပကနၣ်မ့ၢ်အကနၢၤအကဆူးဘၣ်နီၤ, ပတသ့ၣ်ညါဘၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဘၣ်ဃးလၢတၢ်နီၤဟးထီၣ်ဝဲဒၣ် UN နီၤဟးထီၣ်ဝဲဒၣ် Russia member န့ၣ်နီၤ, ဖဲဖဲန့ၣ် တရူးတဲဝဲဒၣ်ဒ်လဲၣ်, တရူးတဲဝဲဒၣ်လၢ အဝဲဒၣ်ကီၢ်မုၢ်နုာ် အတၢ်ဖံးတၢ်မၤတရၢအံၤန့ၣ် တကြၢးတဘၣ်လၢၤဘၣ် အအါတလၢလံနီၤ, တဲဝဲဒၣ် အအါတလၢလံ တရူးဒ်အတထံၣ်ဝဲလၢအဂ့ၤဘၣ်န့ၣ် ပသ့ၣ်ညါလံန့ၣ် တၢ်လီၤဂာ်လီၤအသးမ့ၢ်နီၤ, အဃိန့ၣ်န့ၣ် မၤဝဲဒၣ်ဒ်သိးန့ၣ် တၢ်မၤတခါအံၤန့ၣ် မၤဝဲဒၣ်ဒ်သိးလၢ အမၤန့ၢ်ဆူၣ်ပှၤညီ အမၤဃံးပှၤညီ ဘၣ်ဒီး အလီၤဂာ်ဒ်သိးလၢမ့ၣ်အူခံန့ၣ် အကဲၤလံနီၤ, အကဲၤဘျီဒၣ်န့ၣ် လဲၤဆွံနုာ်အါထီၣ်သ့ၣ်မုၢ်ဒ့တတံၤန့ၣ် အဝဲကဲၤဝဲတကတၢၢ်နီတဘျီဘၣ်မ့ၢ်နီၤ, ခီမ့ၢ်အသးကလီၤပံၤဒီး နလဲၤဆွံလီၤဒီးသ့ၣ်မုၢ်ဒ့လၢအသီတတံၤဘၣ်ဒီး ဝဲကဲၤဒိၣ်ထီၣ်ဒိၣ်ထီၣ်အါထီၣ်လီၤကတၢၢ်ကတၢၢ်တသ့ဘၣ်နီၤ, ကဲၤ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 အါတလၢလီၤ ကဲဖးဆါလီၤအၢ ပိၢ်စၢ်ကဲန့ၣ်မ့ၢ်နီၤ, တရူးတဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. အဃိန့ၣ်န့ၣ်နီၤ တမ့ၢ်တၢ်လၢအထံၣ်ဝဲဒၣ်လၢတကြၢးတဘၣ်ဘၣ်နီၤ, ထီဒါဝဲဒၣ်လၢ UN အတၢ်ဟူးတၢ်ဂဲၤလၢ အထုးလီၤဝဲဒၣ် Russia member လၢ UN အကျါန့ၣ်လီၤ. တကြၢးအိၣ်ဝဲဒၣ်လၢ human right အကျါဘၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒ်န့ၣ် ဘၣ်မနုၤအဃိလဲၣ်နီၤ, အဝဲဒၣ်တၢ်ဒုးတကဒီတကတီၢ်န့ၣ် တလါဘျဲၣ်လံနီၤ, ဘူးထီၣ်ဘးခံလါဃၣ်ဃၣ်ညီမ့ၢ်တဲန့ၣ်ဘူးထီၣ်လံ, ဒီးဖဲဖဲန့ၣ် မဟါကအုတၢ်ကစီၣ်အပိာ်ထွဲအိၣ်တခါလၢဘၣ်ဃးလၢတၢ်မၤသံဝဲဒၣ် ပှၤသံအိၣ်တဒူၣ်ယါနီၤ, ပှၤသံဝဲဒၣ်သၢကယၤလၢအကထိဟါ ယန့ၣ်ယတဲတၢ်ဝံၤသးပ့ၤနီၣ်လီၤနီၤ, တနံၤတနံၤယတိၢ်နီၣ်တဘၣ်လၢၤဘၣ် ဟဲလၢအသီသီလီၤန့ၣ် ဖဲလၢဝ့ၢ်ဘူခၣ်န့ၣ်နီၤ, ဝ့ၢ်ဘူခၣ်န့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်မဟါကအုပှၤခးဝဲဒၣ် Ukraine လီၤ အသံမံနီၤလီၤ ပှၤစၢဝဲအစုလၢချၢဃံအိၣ်တခါယါ ယတဲတ့ၢ်န့ၣ် တၢ်တခါန့ၣ်န့ၣ်လီၤ အပူၤကွံာ်ပှၤတဲဝဲဒၣ် Russia မၤ ဘၣ်ဆၣ်သနာ်က့န့ၣ် Russia တတူၢ်လိာ်ဝဲဘၣ်နီၤ, Russia တဲဝဲဒၣ်တမ့ၢ်သးသုးဘၣ်နီၤ, သးသုးန့ၣ် အတမၤတၢ်ကဲန့ၣ်ဘၣ်, နာ်က့န့ၣ် သးပ့ၤနီၣ်တဂ့ၤ သ့ၣ်နီၣ်ထီၣ်က့ၤလၢယတဲဝဲဒၣ် Russia န့ၣ် အငါဝဲဒၣ်သုးအိၣ်တဘျုးဖုနီၤ, သုးလၢအအၢအသီန့ၣ် အကိးဝဲဒၣ်မံၤလၢသုး Wagner အိၣ်တဖုယါ သုး Wagner တဖုန့ၣ် အတၢ်မၤလီၤနီၤ, တုၤလၢတၢ်ထံၣ်န့ၢ်က့ၤဝဲဒၣ် တၢ်ဂ့ၢ်တၢ်အုၣ်ကီၤလီၤတံၢ်လီၤဆဲးန့ၣ် တမ့ၢ် Russia အသုးအမၤဘၣ်, ဘၣ်ဆၣ်သနာ်က့မ့ၢ်ဝဲဒၣ် အဝဲဒၣ်သုးလၢအကိးဝဲဒၣ်လၢ Wagner သုးအၢအသီတဖုလၢဘၣ်တၢ်ငါန့ၢ်အီၤလၢ Putin လၢလဲၤခးစၢၤတၢ်ဖဲဝ့ၢ်ဘူခၣ်န့ၣ် ခးသံပှၤဒူၣ်န့ၣ်အၢမးနီၤ, ဘၣ်သ့ၣ်သ့ၣ်မ့ၢ်သိး Russia ဒ်သိးပတဲနီၤ မ့မ့ၢ် Russia မ့မ့ၢ် Russia န့ၣ် အဝဲမၤ နီၢ်ကီၢ်န့ၣ် အမၤဝဲဒၣ် Ukraine အစုတပှီၢ်တုၤလီၤဘၣ်ဒီး မ့မ့ၢ်တဲဒၣ်ဒီပုၢ်ဒီဝဲၢ်လီၤမးနီၤ, တၢ်န့ၣ်အဃိန့ၣ် တအါယၤဘၣ်ဒီး Putin န့ၣ် ငါဝဲဒၣ်သုးလၢအအၢသီသ့ၣ်တဖၣ်န့ၣ် မၤပူၤပူၤလီၤယၤ နသ့ၣ်ညါယၤ အဝဲဒၣ် ထူတ့ၢ်ပှၤတြဲၤဝဲန့ၣ်လၢပှၤကျဲပှၤအိၣ်ကျဲမုၢ်ခိၣ်ခးရံကွံာ်အၢကန့ၣ်န့ၣ် ပှၤအၢမးနီၤ သုး Wagner တဖုန့ၣ်နီၤ, အဃိန့ၣ်န့ၣ် မ့ၢ်ဝဲဒၣ် Russia အသုးဘၣ် ဘၣ်ဆၣ်န့ၣ် မ့ၢ်ဝဲဒၣ် Russia အတၢ်မၤလီၤနီၤ, တဲလၢအဂၤတဲသ့လၢၤဘၣ် တၢ်ငါန့ၢ်ဝဲမးနီၤ, အဃိန့ၣ် ခးသံဝဲဒၣ်သုးန့ၣ် တၢ်ဂ့ၢ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးတကတီၢ်ဃီတနံၤညါအံၤန့ၣ် Germany နီၤ, Germany အတၢ်ကစီၣ်သန့တခါလၢအကိးဝဲဒၣ်လၢ BND အဝဲန့ၣ်န့ၣ် တၢ်ကစီၣ်န့ၣ်နီၤ ပတဲဝဲဒၣ် တၢ်လၢသုးမ့ၢ်အဝဲထီၣ်ဒုးတၢ်အအိၣ်ဒီး အစ့ ပှၤကိးမနုၤလဲၣ် စ့ကနၢယၤ ပှၤဖီၣ်စဲးတရၢန့ၣ်မး, တၢ်တရၢန့ၣ် ကတိၤတၢ်လၢစ့ကနၢကျိာ် ပနၢ်တပၢၢ်ဘၣ်နီၤ တၢ်ဒူၣ်န့ၣ် အမၤအတူမတၤဒ်တံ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 ဧါလၢ ဘၣ်ဆၣ်သနာ်က့န့ၣ် အဝဲဒၣ် BNG ခါန့ၣ်န့ၣ် Germany တၢ်ကစီၣ်န့ၣ် ဖီၣ်န့ၢ်ဝဲမးနီၤ ဖီၣ်န့ၢ်ဝဲ အဝဲဒၣ်စ့ကနၢဟဲလၢတၢ်ဘၢၣ်စၢၤလီၤဒီး နၢ်ဟူဝဲဒၣ် Russia အသုးသ့ၣ်တဖၣ်န့ၣ် ကတိၤခူသူၣ်လီၤသးဒၣ် အကတိၤတၢ်လၢစဲးကတိၤတၢ်လၢစ့ကနၢသ့ၣ်တဖၣ်န့ၣ် နၢ်ဟူဝဲဒၣ်လၢတၢ်မၤသံဝဲဒၣ်ပှၤ Ukraine သဝီဖိသ့ၣ်တဖၣ်န့ၣ် အဝဲဒၣ် တၢ်ကူၣ်ထီၣ်ဖးလီၤန့ၣ် အိၣ်သပှၢ်ကတၢၢ်လၢအတဲဒၣ်လၢ အဝဲစဲးကတိၤတၢ် အခါကတၢၢ်န့ၣ် အဝဲနၢ်ဟူဝဲဒၣ်အကလုၢ် အိၣ်ဒီးတၢ်အုၣ်ကၤကီၤသးလီၤတံၢ်လီၤဆဲးလီၤနီၤ. ခီပညီ ထံၣ်န့ၢ်ပှၤတဂၤအံၤ ခီပညီတချုးနမၤသံဘၣ်န့ၣ် စံးအီၤဆိ ကးအီၤဆိ မ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤမ့ၢ်ဧါ, ကးဝဲဒၣ်ပှၤတဝီဖိ နကးအီၤမ့ၢ်ဝံၤဒၣ် နကးအီၤတၢ်နသံကွၢ်အီၤဒၣ်မ့ၢ်ဝံၤမး ခီပညီခးသံဝံၤအတဲအံၤနမီၢ်န့ၣ်ဧါ. အဃိန့ၣ် တၢ်ကလုၢ်သ့ၣ်တဖၣ်န့ၣ် အိၣ်ပာ်ခဲလၢာ်လၢတၢ်အုၣ်ကီၤသးန့ၣ်လီၤ. အဃိန့ၣ် တၢ်မၤသံဝဲဒၣ်ပှၤတဝီဖိန့ၣ် အဝဲဒၣ် Russia နီၤ Putin တဲဝဲဒၣ်လၢသးပှၤတမၤတၢ်အံၤန့ၣ်ဘၣ်န့ၣ် Germany အတၢ်ကစီၣ်သန့လၢ BND န့ၣ် အိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢ အဖီၣ်န့ၢ်ဝဲဒၣ်တၢ်ကလုၢ်လၢ ဆ့ကနၢတခါန့ၣ်လၢအဝဲသ့ၣ် Russia သ့ၣ်တဖၣ်န့ၣ် တဲသကိးတၢ်လၢ အတၢ်အိၣ်ဒီးတၢ်ရဲၣ်တၢ်ကျဲၤလၢကခးသံဝဲဒၣ်ပှၤတဝီဖိလီၤတံၢ်လီၤဆဲးန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ပကလဲၤဒီးလၢအဂၤတခါနီၤ, တၢ်ကစီၣ်လၢပကလဲၤကဒီးလၢ ယကက့ၤကဒါက့ၤဖဲမကၢအု ဘၣ်ဃးဒီး UN နီၤ ဟးထီၣ်ဝဲဒၣ် Russia လၢ Russia member လၢအဝဲ UN တကျါန့ၣ်နီၤ, တၢ်ကစီၣ်ပာ်ဖျါဝဲဒၣ်ဒ်အံၤ လၢအပူၤကွံာ်အမဲရကၤနာ်က့န့ၣ် ဘၣ်ကွၢ်ဆၢၣ်မဲာ်ဒၣ်ဒ်အံၤတဘျီစ့ၢ်ကီး ဖဲ2018န့ၣ် မ့ၢ်တၢ်တမံၤဃီဒီး Russia ဘၣ်တၢ်ကွၢ်ဆၢၣ်မဲာ်အီၤခဲကဲလီၤ ဘၣ်တၢ်ဟီၣ်ဟးထီၣ်ကွံာ်လၢ UN member ကျါ ခီဖျိလၢအမၤကမၣ်တၢ်သိၣ်တၢ်သီမးဒီး မ့ၢ်တဲန့ၣ် ဒ်သိးလၢအမၤသံမၤဝီဝဲဒၣ်မၤ ဘၣ် ပှၤထံဖိကီၢ်ဖိ human right တကျါန့ၣ်မ့ၢ်နီၤ တကြၢးတဘၣ်ဘၣ်အဃိန့ၣ် ဒီးမ့ၢ်ဘၣ်တဲန့ၣ် လၢ2018န့ၣ် အမဲရကၤန့ၣ် ဘၣ်ကွၢ်တၢ်ဆၢၣ်မဲာ်တၢ်ဒ်အံၤ ဒီးအက့ၤနုာ်လီၤကဒါက့ၤ မ့ၢ်ဘၣ်တဲန့ၣ် အမဲရကၤန့ၣ် က့ၤနုာ်လီၤကဒါက့ၤလၢ UN member န့ၣ် ဖဲလီၤမဟိတနံၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ်နီၤ, တၢ်ကစီၣ်တဲဝဲဒ်န့ၣ်ဒီးယတဲဒ်န့ၣ်လီၤ. ဒီးလၢ ဘီဒုတနံၤညါအံၤစ့ၢ်ကီး Russia ပဒိၣ်ပှၤတဲလီၤတၢ်ကစီၣ်အခၢၣ်စးတဂၤန့ၣ် တဲဝဲဒၣ်လၢတနံၤညါအံၤ ပာ်ဖျါထီၣ်ဝဲဒၣ်တယံာ်လၢၤဘၣ်န့ၣ် တဲဝဲဒၣ် Russia ဒီး Ukraine န့ၣ် အတၢ်ဒုးန့ၣ် ကကပတုာ်လီၤ. အဝဲဒၣ် ကတၢၢ်လီၤမး အဲၣ်ဒိးတဲဝဲန့ၣ် ကကတၢၢ်ဝံၤလီၤနီၤ, တယံာ်လၢၤဘၣ်တဲဝဲဒၣ်န့ၣ် ကကတၢၢ်န့ၣ် သးပကဂုာ်ကျဲးစၢးသပှၢ်ကတၢၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးတဲအီၤဒုးတဲလီၤဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် လၢ Donbas န့ၣ် ဒီပုၢ်ဝဲၢ်သးပ့ၤနီၣ်တဂ့ၤလၢယတဲတ့ၢ်ဝဲဒၣ်လၢပီၣ်လဲၣ်သူလ့နခီပၤန့ၣ် တနံၤညါအံၤလီၤနီၤ တၢ်ဒုးက့ၤစးထီၣ်ကဒါက့ၤ ဆူၣ်ထီၣ်အီၤရှဲဃီၤဝဲဒၣ်အသုးအါမး ဘျီဒီးတၢ်ပဲာ်ထံနီၤဖးဒီးတၢ်ထံၣ်ဝဲဒၣ်လၢတၢ်ဒုးန့ၣ် ကဆူၣ်န့ၢ်ဒံးဝဲဒၣ်အလီၢ်ဆူညါဆူညါဒီးကဆူၣ်ဒိၣ်န့ၢ်ဒံးအလီၢ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲဒၣ်လၢခီဒုးတဲလီၤဝဲဒၣ်လၢကပတုာ်တၢ်ဒုး လၢန့ၣ်ခီဒုးဆှၢထီၣ်ဝဲဒၣ်အသုးလဲၤလူနီၤအါထီၣ် ဘျီတၢ်ဒုးန့ၣ်က့ၤဆူၣ်ထီၣ်ကဒါက့ၤလၢန့ၣ်လီၤ. မ့မ့ၢ်လၢ Mariupol န့ၣ် ပတတဲလၢဂ့ၢ်လၢၤဘၣ် ကိးမုၢ်နံၤဒီးကိးမုၢ်နံၤလီၤနီၤ. ဒီးတနံၤညါအံၤလၢအဝဲလ့မ့ၣ်အူသန့ လ့မ့ၣ်အူသန့တတီၤန့ၣ် အဝဲဒၣ် လ့မ့ၣ်အူသန့တတီၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Russia ခးဃီၤဝဲဒၣ်ကျိဖးဒိၣ်န့ၣ် အဖျၢၣ်တဆံနီၤ missile ဒီးဖဲဖဲန့ၣ် တၢ်ဖဲလၢပှၤ ပကတဲလဲၣ် ပှၤဒူဖိသဝီဖိအိၣ်ခိးဝဲဒၣ်လ့မ့ၣ်အူလၢလ့မ့ၣ်အူ station မ့ၢ်နီၤ တမ့ၢ်လၢ လ့မ့ၣ်အူအပူၤ ဖီလာ်တမ့ၢ်ဘၣ် လၢပှၤအိၣ်ခိးဝဲဒၣ်တၢ်လၢလ့မ့ၣ်အူ station အသန့န့ၣ်မ့ၢ်နီၤ ဖဲန့ၣ်ဆှၢထီၣ်ပှၤကညီအိၣ်ဝဲဒၣ်တကထိဘျဲၣ်နီၤ ပှၤသဝီဖိသ့ၣ်တဖၣ်န့ၣ် ဂုာ်ကျဲးစၢးလၢကဃ့ၢ်ပူၤဃ့ၢ်ဖျဲးသးမ့ၢ်နီၤ ကျဲတဘိန့ၣ် တၢ်လီၢ်တတီၤန့ၣ် မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်မးလၢပှၤ Ukraine ထံဖိကီၢ်ဖိသ့ၣ်တဖၣ်န့ၣ် ကစံၣ် ကဟးထီၣ်မ့ၢ်နီၤ ကဃ့ၢ်ပူၤအိၣ်ဖျဲးသးအဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤန့ၣ် အဝဲ Russia ခးဃီၤဝဲဒၣ်ကျိဖးဒိၣ်န့ၣ် အဖျၢၣ်တဆံနီၤ တၢ်အဖျၢၣ်တဆံဒီးပှၤသံအိၣ်ဝဲဒၣ်သၢဆံဒီး ပှၤဂၤဒီးလဲၣ် ပှၤသံအိၣ်ဝဲဒၣ် 39 ဂၤ ဒီးပှၤဘၣ်ဒိန့ၣ်အိၣ်ဝဲဒၣ်87 ဂၤန့ၣ်လီၤ. ပှၤသဝီဖိလဲၤလဲၤလီၤနီၤ အဝဲန့ၣ်တမ့ၢ်သုဘၣ်န့ၣ် Russia န့ၣ် တဲဝဲဒၣ်လၢသးတမၤတၢ်ဒ်န့ၣ်ဘၣ် အဃိသတးန့ၣ် မ့ၢ်အမၤတၢ်မနုၤလဲၣ်နီၤ ဖဲဖဲန့ၣ်နီၤ တၢ်ကစီၣ်ဟူထီၣ်သါလီၤဝဲဒၣ်ဖဲလၢ Russia ခးဃီၤကျိဖးဒိၣ်ဝံၤလံ ဘျီဒီးပှၤသံတၢ်39 ဂၤဒီးပှၤဘၣ်ဒိဝဲဒၣ်န့ၣ် ပှ့ၤန့ၣ်ပှ့ၤန့ၣ် 87 ဂၤလီၤ. အဝဲကနၣ်ဝဲတမုာ်ဂၤဒီးဘၣ်နီၤ အဝဲက့ၤတဲကဒါဝဲကလဲၣ် တဲဝဲဒၣ် Ukraine ဟးတဲကြီတၢ်လီၤ တဲဝဲဒၣ် ပတခးဘၣ်နီၤ ပတခးဘၣ် ဘၣ်အဝဲဒၣ် နမ့ၢ်ကွၢ်ဝဲဒၣ်လၢတၢ်စုတၢ်ကဝဲၤသ့ၣ်တဖၣ်လၢပှၤလဲၤခးလီၤဝဲဒၣ် လ့မ့ၣ်အူသန့ ဒီးတၢ်စုတၢ်ကဝဲၤကျိချံသ့ၣ်တဖၣ်န့ၣ် တမ့ၢ်ဝဲဒၣ် Russia တၢ်ဘၣ် တဲဝဲဒၣ် မ့ၢ်ဝဲဒၣ် Ukraine အနီၢ်ကစၢ်တၢ်လီၤ တဲဝဲဒၣ် အဃိန့ၣ် Ukraine န့ၣ် အမၤဝဲအိၣ်ဘျီန့ၣ် အတၢ်ဟဲဆီၣ်ဝဲဒၣ်လၢသးလီၤနီၤ Russia တဲဝဲဒၣ်ဒ်န့ၣ် နဆိကမိၣ်ဝဲမ့ၢ်ပှၤကစၢ်ပှၤကလုာ်န့ၣ် မ့ၢ်ပှၤကခး ပှၤကစၢ်ကီၢ် ပှၤကစၢ်ထံဖိကီၢ်ဖိ မုၢ်ဂၤလဲၣ်ကလဲၤခးလီၤတၢ်မ့ၢ်ဧါ အဒိအဒိမ့ၢ်နီၤ Ukraine မ့ၢ်အဲၣ်ဒိးတ့ထီၣ်ဝဲဒၣ် drama ကဲကဲန့ၣ်ဒီး အကလဲၤခးဝဲတၢ်လီၢ်လၢပှၤကထူပှၤခူပှၤကညီတအိၣ်ဘၣ်ဒီး အမၤဝဲကသ့ဧါ ပသ့ၣ်ညါဘၣ် အဒၣ်ပှၤတဝီဖိဂုာ်ကျဲးစၢးဃ့ၢ်ပူၤဃိၣ်ဖျဲးသးအိၣ်ခိးဝဲဒၣ် လ့မ့ၣ်အူအဖၢမုၢ်န့ၣ် လဲၤခးလီၤတၢ် နဆိကမိၣ်စၢၤကွၢ်နီၤ ဒီပုၢ်ဝဲၢ်သုကစၢ်ဆိကမိၣ်က့ၤလီၤနီၤ ယဲယဆိကမိၣ်ဒီးအကဲထီၣ်သးတသ့ဘၣ်နီၤ နာ်က့ဒၣ်ထီဘိန့ၣ် ပသ့ၣ်ညါလၢ Russia န့ၣ် အသမၢတၢ်လီၤမ့ၢ်နီၤ အဃိယဆိကမိၣ်လၢ Ukraine ဒီးအကစၢ်ထံဖိကီၢ်ဖိဒၣ်ဝဲဒီး အတမၤဝဲဘၣ်နီၤ ဝဲပဆိကမိၣ်ယဲန့ၣ်လီၤ. အဃိသတးန့ၣ်နီၤ Russia န့ၣ် တတူၢ်လိာ်ဝဲဘၣ်နီၤ ဘၣ်ဃးတၢ်ဂ့ၢ်တခါန့ၣ် ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢတၢ်ထံၣ်န့ၢ်ဝဲဒၣ် အဝဲဒၣ် video clip တခါလၢပှၤလဲၤထီၣ်ဒုးဝဲဒၣ်တၢ်လၢ Ukraine အဖၢမုၢ်န့ၣ် အဝဲအကဲထီၣ်သးတဘျုးနွံလံနီၤ ကဲထီၣ်သးလၢ မၤရှး April လၢလါမၤရှးအပူၤလံ ဘၣ်ဆၣ်သနာ်က့န့ၣ် တၢ်ထံၣ်အီၤခဲခဲအံၤလီၤ video clip တခါန့ၣ် ဖျါသးဒ်သိးလၢအဝဲဒၣ်သုးအါစီၣ်နီၤ သုးအါစီၣ်တဖုန့ၣ် သုသ့ၣ်နီၣ်ထီၣ်ဒံးယၤလၢ ယတဲတ့ၢ်ဝဲဒၣ် Ukraine အကိာ်ပူၤန့ၣ် အသုးအိၣ်လီၤဆီတဖုလၢအသုးတဖုန့ၣ် မ့ၢ်ဝဲဒၣ်သုးတဖုလၢအဝဲဒၣ် အသးဟ့ဝဲဒၣ် Russia ဒိၣ်မး တၢ်တဖုန့ၣ် အအၢက့နီၤ အအၢဒိၣ်မးစ့ၢ်ကီးန့ၣ်လီၤနီၤ အဝဲဒၣ်မ့ၢ်ဝဲဒၣ် Ukraine အသုး ဘၣ်ဆၣ်သနာ်က့ တမ့ၢ် Ukraine ပဒိၣ်အသုးဘၣ် သုးလီၤဆီဆီလၢအဝဲသ့ၣ်ကစၢ်တ့ထီၣ်သးကဲ private သုးကဲန့ၣ် အအၢစ့ၢ်ကီးဒီးဒိဝဲဒၣ်ဘၣ်လၢ အဝဲသ့ၣ်လဲၤထီၣ်တၢ်ဒုးလီၤ မ့ၢ်တၢ်ဒုးအဖၢမုၢ်အဒိဝဲဒၣ် video clip မ့ၢ်နီၤ ယ video clip ခါန့ၣ် လၢအိၣ်ဖဲလဲၣ် ယကက့ၤဃုက့ၤ ယဆိကမိၣ်အိၣ်လၢအကတၢၢ်လံ တၢ်တခါအံၤလီၤ ယအိးထီၣ်န့ၢ်သုတၢ်တခါအံၤကွၢ်နီၤ ယကအိး တၢ်တခါအံၤလီၤ ဖျါသးဒ်သိးလၢအဝဲလဲၤခးဝဲဒၣ် Russia အသုး ဘျီဒုးမၤသံဝဲ ဘျီဒီးအဝဲသ့ၣ်ဒိလီၤဒီးအမဲာ်သၣ်ကကနးနးမ့ၢ်နီၤ ဖျါဝဲဒၣ်ဒီးအမဲာ်သၣ်ဂီၤကကနးနး ဖဲဖဲန့ၣ်ဘျီဒုးန့ၣ် Ukraine နီၤ Zelenskyy တဲဝဲဒၣ်လၢပကဘၣ်မၤလီၤတံၢ်က့ၤဝဲဒၣ်တၢ်ဂ့ၢ်တခါအံၤနီၤ Russia ဟီဒုးတဲဝဲဒၣ်ကကန့ၣ် နကွၢ်မ့ၢ် အတစ့အီၤဒုးလၢအဖံဘၣ်ခိၣ်အဖျါသးလၢအအိၣ်ဒီးအဝဲဒၣ် Ukraine နီတယၢ်က့နီၤ အဝဲသ့ၣ်မၤတၢ်ပိၢ်န့ၣ်နီၤ ဖျါသးလၢအမၤတၢ်လၢတဘၣ်ဝဲဒၣ်အတလၢမ့ၢ်နီၤ အဃိန့ၣ် တၢ်ထံၣ်ဝဲဒၣ်တၢ်အုၣ်ကီၤအံၤန့ၣ်အဃိန့ၣ် Ukraine တၢ်ပဘၣ်မၤလီၤတံၢ်တထံၣ်ဒံး မ့ၢ်ဝဲဒၣ် Ukraine အသုးအမတၤသုဧါ အဖျါသးဒ်သိးလၢတၢ်ဒုးခဲခဲန့ၣ် ပှၤသုးန့ၣ် အအိၣ်အဖုအါမးအဃိန့ၣ် တၢ်ကဲထီၣ်သးကကဘျီန့ၣ် နၤဆီၣ်လီၤသး ယၤဆီၣ်လီၤသး နသုးယသုးနီၤ နပှၤယပှၤအဃိသတးန့ၣ်နီၤ တၢ်တဲအါအိၣ်ထီၣ်လိာ်သးကကန့ၣ် အဖီခိၣ်န့ၣ် Zelenskyy ဒီးဘၣ်မၤလီၤတံၢ်က့ၤနီၤ မ့ၢ်မတဂၤသုးမတဂၤသုးန့ၣ်လီၤ အဃိန့ၣ် ခဲကဲအီၤဒုးပာ်ဒ့ၣ်ပာ်ကမၣ်လိာ်သးလဲၤလိၤလီၤနီၤ အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ယဆိကမိၣ်လၢအိၣ်ပှဲၤန့ၣ်လီၤ တနံၤညါအံၤ ယတဲတၢ်ခါ အဝဲဒၣ် အအိၣ်တခါဒံး လၢ အမဲရကၤနီၤ ခဲခဲန့ၣ် အမဲရကၤန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီအသီတဘ့ၣ်လၢ အဝဲဒၣ်ဘၣ်ဃးလၢတၢ်တမၤသကိးဝဲဒၣ်ဒီး Russia လၢၤဘၣ် တၢ်ကပတုာ်ဝဲဒၣ်မး တၢ်ကပတုာ်ဝဲဒၣ် relationship မၤသကိးတၢ်ပှ့ၤတၢ် မၤလ့မၤကၤ တၢ်လၢဟဲဝဲဒၣ် Russia သ့ၣ်တဖၣ်န့ၣ် ပၢၢ်တုၤလၢသိအါလၢမနုၤအမတၤ လၢအထး energy အကိးယဲၢ်မ့ၢ်တၢ်သ့ၣ်တဖၣ်န့ၣ်နီၤ ပၢၢ်တုၤလၢလၢမဲာ်လၢဟီၣ်အမတၤတပှ့ၤဝဲလၢတၢ်လၢၤဘၣ်မး အဃိသတးန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီတဘ့ၣ်န့ၣ် တနံၤညါအံၤမ့ၢ်ဝဲဒၣ် Biden ဆဲးလီၤမံၤဝဲဒၣ်လၢ အကစိာ်မူစိာ်ဂဲၤဝဲဒၣ်တၢ်သိၣ်တၢ်သီတခါအံၤလၢခါဆူမဲာ်ညါန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးမၤသကိးတၢ်လၢၤဘၣ်န့ၣ်လီၤ. တကတီၢ်ဃီဒီး EU နာ်က့တမၤလၢၤဘၣ် တပှ့ၤစၢၤ gas တပှ့ၤစၢၤ သ့ၣ်မုၢ် သ့ၣ်ဒ့ဝၣ်ဒ့ သ့ၣ်မုၢ်ဝၣ်ခီလၢအဝဲဒၣ်န့ၣ်ခီပၤလၢၤဘၣ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် ယဆိကမိၣ်လၢတနံၤညါအံၤဒုး Ukraine Russia တၢ်ကစီၣ်ဒုးအိၣ်ပှဲၤအံၤလီၤ ချ့တစဲးဖိနီၤ, ယမၤချ့အီၤတစဲးဖိဒီး တၢ်ကစီၣ်န့ၣ် အထံၣ်တအါဘၣ်ဒီး တၢ်ဒုးတၢ်ယၤဟီဒုးန့ၣ် တၢ်ဒုးတၢ်ယၤဟီဒုးန့ၣ် ဒ်သိးပတဲလီၤ အဝဲက့ၤဆူၣ်ထီၣ်က့ၤဒဲးလၢ Donbas လၢ Ukraine, sorry လၢ Crimea လၢ ပီၣ်လဲၣ်သူတခီပၤန့ၣ်လီၤ. အဃိန့ၣ် ဒီပုၢ်ဝဲၢ် တၢ်ကစီၣ်ဒုးမ့ၢ်ဘၣ်တဲဒုးတနံၤညါအံၤဒုး အဝဲဒၣ် ပသးတမုာ်ဘၣ်လၢ39 ဂၤလၢကဘီယူၤလၢလ့မ့ၣ်အူသန့ ပှၤသံဝဲဒၣ် 39 ဂၤဒီး ပှၤဘၣ်အိၣ်ဒီး87 ဂၤန့ၣ် မ့ၢ်ဝဲဒၣ်ပှၤဒူဖိသဝီဖိန့ၣ်လီၤ. အဃိန့ၣ် တၢ်ဘျုးဒိၣ်မးလီၤ ဒီပုၢ်ဝဲၢ် တနံၤညါအံၤ တၢ်ကစီၣ်ယကတီၤပာ်ဃာ်ဝဲဒၣ်သၢခါ မ့မ့ၢ်လၢ Russia Ukraine ယတဲဝံၤလံနီၤ, ပှၤလၢအိၣ်ခိးဝဲဒၣ် Russia Ukraine န့ၣ် ယတဲဝံၤလံ ဘျီဒုးန့ၣ် ခဲကအိၣ်ယကဟဲက့ၤတဲကဒီးဝဲဒၣ်တၢ်ဂ့ၢ်အဂၤတခါ အတမ့ၢ် Russia Ukraine ဘၣ် အတမ့ၢ်တဲမူဘၣ် နာ်က့အမ့ၢ်ဝဲဒၣ်တၢ်ကစီၣ်လၢပကြၢးသ့ၣ်ညါဒီး မ့ၢ်တၢ်ကစီၣ်လၢအမၤသး လၢအကဲထီၣ်တၢ်မၤလိမၤဒိးလၢပဘၣ်သ့ၣ်ညါ ပကြၢးသ့ၣ်ညါဒီးအဃိန့ၣ် ယက share န့ၢ်လိာ်သးဒီပုၢ်ဝဲၢ်န့ၣ်လီၤ. ဒီးမ့ၢ်ဝံၤန့ၣ် သၢဘိတဘိန့ၣ် ယကဟဲက့ၤတဲဝဲဒၣ်တဲမူ အတၢ်ဂ့ၢ်တစဲးန့ၣ်လီၤ. အဃိန့ၣ် ပရံသးအဝဲ အိၣ်အါမးနီၤ အကွၢ်တၢ်အါဂၤအါမးန့ၣ် ပဘၣ်တဲန့ၢ်အီၤလီၤနီၤ. ပှၤလၢမ့ၢ်ဘၣ်သးကနၣ်ကျါဒီး ဟဲက့ၤဝဲနုာ်လီၤသ့န့ၣ်လီၤ ဒီပုၢ်ဝဲၢ်နီၤ. တၢ်ကစီၣ်အဃိန့ၣ်န့ၣ် ဒီပုၢ်ဝဲၢ် ယတဲဒၣ်တၢ်ကစီၣ်အိၣ်တခါဒံး ယကိးကွၢ်လၢယကဟဲက့ၤကွဲးနီၣ်ဃာ်လံလၢတဘ့ၣ်နီၤ. တရူးထီဒါဝဲဒၣ် US နီၤ, တရူးထီဒါဝဲဒၣ် US ခီဖျိလၢခဲခဲအံၤန့ၣ် US အမဲရကၤန့ၣ် ဆါန့ၢ်ဝဲဒၣ် Taiwan နီၤ, Taiwan န့ၣ် လၢပတဲတ့ၢ်ကိးဖိတဘ့ၣ်လၢ ဘၣ်တၢ်ဂုာ်ဆူၣ်မၤဆူၣ်လီၤလၢတရူးဘ့ၣ်န့ၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်ဆါန့ၢ်ဝဲဒၣ် အဝဲအမဲရကၤန့ၣ် ဆါန့ၢ်ဝဲဒၣ် Taiwan တၢ်စုတၢ်ကဝဲၤနီၤ, တရူးသ့ၣ်ညါထွဲဝဲအဃိန့ၣ် တရူးန့ၣ် အသးတမံဘၣ်နီၤ, တရူးတဲဝဲဒၣ်နီၤ, ခီပညီ နမ့ၢ်မၤအီၤဒ်န့ၣ်န့ၣ် ခါဆူမဲာ်ညါန့ၣ် ပကဂဲၤဆၢထၢၣ်ထီဒါနၤသပှၢ်ကတၢၢ်လီၤနီၤ, အဝဲဒၣ်တရူး အဝဲဒၣ်အသုးခိၣ်ဂၤန့ၣ် တဲလီၤဝဲဒၣ်တၢ်ကစီၣ်ပူၤန့ၣ်, ဒီးဒ်ပသ့ၣ်ညါတ့ၢ်အသိး အမဲရကၤပဒိၣ်ခၢၣ်စးခိၣ်ဖးဒိၣ်တဂၤလၢအကိးဝဲဒၣ်မံၤလၢ Pelosi နီၤ, Pelosi တဂၤန့ၣ် တနံၤညါန့ၣ် အဝဲကလဲၤလီၤဟးအိၣ်သကိးဝဲဒၣ် ဖုခီၣ်နီၤ, ကလဲၤဟးအိၣ်သကိးဝဲဒၣ်ဖုခီၣ် ဘျီဒ်န့ၣ် ကတဲသကိးဝဲဒၣ်ဘၣ်ဃး relationship ခါဆူမဲာ်ညါအသိးနီၤ, ပသ့ၣ်ညါ democracy အထံအကီၢ်န့ၣ် အဝဲမၤလဲၢ်ထီၣ်မၤထီၣ်သးဒီး ဟးအိၣ်သကိးဟ့ၣ်ဂံၢ်ဘါလိာ်သး ဒီးဆူမဲာ်ညါကဘၣ်မၤမၤကဒ်လဲၣ်မ့ၢ်ဧါ, အဝဲသ့ၣ်ထီဒါ communist မ့ၢ်နီၤ, အဃိသတးန့ၣ် ဒီးမၤဃးဒီးလၢမုၢ်အိၣ်ဘှံးတနံၤန့ၣ် ကလဲၤလီၤကဒီးဝဲဒၣ်လၢ Taiwan န့ၣ်လီၤ, ဒ်သိးယတဲတ့ၢ်မဟါန့ၣ်လီၤနီၤ, တရူးတအဲၣ်ဘၣ်နီၤ, တရူးတဲအီၤ နလဲၤလီၤတဂ့ၤ, နလဲၤလီၤနကထံၣ်ဘၣ်လီၤ. အဃိသတးန့ၣ် လၢ Pelosi နီၤ, US အပဒိၣ်ခၢၣ်စးနာ်က့ မ့ၢ်အကလဲၤတလဲၤနာ်က့ အ plan ဝဲဒ်လီၤတံၢ်လံနီၤ, တၢ်ကစီၣ်ပာ်ဖျါဒီး plan လီၤဝဲတသီတဖဲန့ၣ် တသီန့ၣ်ဖဲန့ၣ် အဃိသတးန့ၣ်ဒီး ပကကွၢ်စးဝါမ့ၢ်အကလဲၤဧါနီၤ, အမ့ၢ်လဲၤဒီးမ့ၢ်တၢ်ကမၤကဒီးအသးကဲလဲၣ် ပတသ့ၣ်ညါလၢၤဘၣ်နီၤ. အဃိသတးန့ၣ် တယာ်ဂ့ၤတဘၣ်လၢၤဘၣ်နီၤ, နီၢ်နီၢ်ကီၢ်ကီၢ်န့ၣ်မ့ၢ် နီၢ်နီၢ်ကီၢ်ကီၢ်န့ၣ် ပှၤပဲာ်ထံနီၤဖးတၢ်တနီၤနီၤမ့ၢ်နီၤ, ဆၢကတီၢ်ခဲခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢတၢ်ဘၣ်ဂ့ၤဂီၤ ဆၢကတီၢ်န့ၣ် နီၢ်ကီၢ်န့ၣ် မ့ၢ်အိၣ်ခိးပာ်စၢၤတစဲးဖိနီၤ, ဘျီဒီးမ့ၢ်အိၣ်ခိးလၢတၢ်လီၤကယၤတစဲးဖိန့ၣ် မ့ၢ်သးမၤတမၤမ့ၢ်နီၤ, အဝဲမၤလၢတၢ်ကိၢ်တၢ်ဂီၤထံၣ်န့ၣ် ဒ်သိးလၢမၤကိၢ်ထီၣ်ဝဲဒၣ် ဟီၣ်ခိၣ်ဒီတဖျၢၣ်အကပၤကပၤ ပိၢ်စၢ်ယဲန့ၣ်လီၤမ့ၢ်နီၤ, ပှၤညီတနီၤနီၤတဲဝဲဒၣ်ဒ်န့ၣ်မ့ၢ် ယဲယတနၢ်ပၢၢ်ဘၣ်နီၤ, အဃိသတးန့ၣ် ပမ့ၢ်ကွၢ်ဒီးမ့ၢ်စ့ၢ်ကီးလီၤနီၤ, ဆၢကတီၢ်ခဲအံၤ ယိၣ်မိၢ်ဆၢကတီၢ်လၢနဘၣ်အိၣ်ကနၣ်ထံဘၣ်စၢၤဒံးဟီဧါ, မ့ၢ်ဆၢကတီၢ်ဘၣ်လၢနဘၣ်ဂဲၤဆၢထၢၣ်လံဟီဧါ, တယာ်တဘၣ်လၢၤဘၣ်နီၤ, ဟီၣ်ခိၣ်ချၢတဘ့ၣ်အံၤတၢ်မၤအသးန့ၣ် ဒီပုၢ်ဝဲၢ်, အဃိသတးန့ၣ်နီၤ US န့ၣ် ဆါန့ၢ်ဝဲဒၣ် Taiwan အဝဲတၢ်စုကဝဲၤန့ၣ် တရူးန့ၣ်တအဲၣ်ဘၣ်နီၤ, အဃိသတးန့ၣ် တရူးဒီးလီၢ်ကီဝဲဒၣ် Taiwan မ့ၢ်န့ၣ် ဖးယံာ်ဒ်မ့ၢ်ဧါ, နလဲၤဟ့ၣ်ဂံၢ်ဘါအီၤယဲန့ၣ်ဘျီဒီး တအဲၣ်ဘၣ်ကဲဃဲနီၤ, အဃိန့ၣ် မၤသးဒ်သိးလၢအဒိဒီးပတဲ Ukraine ဒီး Russia ခဲခဲအံၤန့ၣ်လီၤနီၤ, အဃိန့ၣ် တၢ်ဘျုးလီၤဒီပုၢ်ဝဲၢ် ယတဲဝံၤတဲက့ၤလီၤ သုကနၣ်တကဲဘၣ် တၢ်ကစီၣ်အ link န့ၣ် ဒ်အညီနုၢ်အသိးလီၤ က့ၤကွၢ်က့ၤအီၤဖဲယ YouTube description ဖီလာ်ဖဲန့ၣ်လီၤ, ယကဖးဝဲဒၣ် comment တစဲးဖိနီၤ, မ့မ့ၢ်ဟီဒီး ခဲကပှၤကနၣ်တၢ်ကျါအသးတမုာ်ဘၣ်ဒီး ဘၣ်ဖးန့ၢ်ကီး comment ကဲနီၤ, တဲမိၢ်ဒု ယတအဲၣ်ဒိးကနၣ်ဘၣ်, ယအဲၣ်ဒိးနၢ်ဟူလၢ Russia လီၤ, Russia ယတဲလံနီၤ, hello hello ခွါမုၣ်ဒိၣ်တၢ်ဂ့ၤညါ မ့ၢ်ကီကဲဧါ, မၤဟးပာ်မ့ၢ်တဘၣ်လဲၣ်, သးကညီၤပူတ့တဂ့ၤ, အတသးကညီၤနၤဒီး နဟံၣ်ဖိဃီဖိဘၣ်, သ့ၣ်ညါဘၣ်သးဒၣ် ဘျီ ပမ့ၢ်နၢ်ဟူတၢ်လၢအလီၤသးကညီၤဒီး ပသးကညီၤနီၤ, ပမ့ၢ်နၢ်ဟူတၢ်လၢပသးပှံၢ်ထီၣ်ဒီး ပသးပှံၢ်ထီၣ်လီၤယဲန့ၣ်မ့ၢ်နီၤ, သးတၢ်ညၣ် ယၤယၤန နုၤလၢ ပှၤကညီကျိာ်န့ၣ် တဘျီတခီၣ်ပှၤကွဲးန့ၢ်ပှၤ ပဖးတဘၣ်, အအၢသံ အသံခိၣ်သၣ်ဃံလဲၣ်န့ၣ် အိးထီၣ်ခိၣ်အိးထီၣ်လၢ ဖးတဘၣ်လၢၤဘၣ်နီၤ, လီၤသးအုးဒိၣ်မးလီၤ, တဲမိၢ်နံၣ်ဒါ news န့ၣ် ယကတဲလီၢ်ခံတဘဲးနီၤ, ဆူမဲာ်ညါခံဘဲး ဘျီ can't wait နီၤ, အိၣ်ခိးသုနီၤ, ကနၣ်မုာ်ခဲလၢာ်လီၤ, thank you, ယဘါတၢ်လၢ Ukraine အဂီၢ်လီၤ, thank you, ဘါတၢ်လၢယဂီၢ်စ့နီၤ, တၢ်ဘျုးတၢ်ဖှိၣ်လီၤ, bye bye.